ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. အဝဲတနံၤညါအံၤ တဟါညါအံၤ အဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤ ဖုကိးဖိ ကအိၣ်ဝဲဒၣ်တခါခံခါသၢခါန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲပယီၤမၤသံဝဲဒၣ်သဝီဖိအဂၤ 10 ဆူမ့ၢ်ကဲမ့ၢ် ဆူမ့ၢ်ကဲမ့ၢ်, အဝဲန့ၣ်တၢတၢတခါ, ဒီးခံခါတခါန့ၣ် အဝဲ MNDAA မၤဝဲဒၣ်တၢ်ပတုာ်တၢ်ခးန့ၣ် အဝဲတရားဝင်ကြေညာဝဲလံ. ဒီးသၢခါတခါန့ၣ် အဝဲ ပယီၤအသုး ပယီၤအသုး သုးခိၣ်သုးနၢ် သုးခိၣ်ကျၢၢ်သ့ၣ်တဖၣ်န့ၣ်ဒီး ဆၢကတီၢ်ခဲအံၤန့ၣ် အဝဲပထံၣ်ဘၣ်လၢ ခဲအံၤန့ၣ် အဝဲကထီၣ်ဝဲဒၣ် အာဆီယံတၢ်အိၣ်ဖှိၣ် အစည်းအဝေးတၢ်အိၣ်ဖှိၣ်ဖးဒိၣ်န့ၣ်ဒီး အဝဲမလေးရှား ဝန်ကြီးချုပ် တတူၢ်လိာ်ဝဲဘၣ်န့ၣ်လီၤ. အဝဲန့ၣ်ဒီး တၢ်ကစီၣ်အဂုၤအဂၤအပိာ်ထွဲဒီးအခံစ့ၢ်ကီးန့ၣ် ကအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်အီၤလၢ တၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤလၢအဝဲန့ၣ်န့ၣ် ခေတ်သစ် Media အပူၤ ကွဲးလီၤဝဲဒၣ်ဖဲမကိးလီၤ. အဝဲဘၣ်ဃးလၢ MNDAA ဒီးအဝဲန့ၣ်န့ၣ် ပယီၤအတၢ်ထံၣ်လိာ်အသးလၢကျဲအကလုာ်ကလုာ်လၢပတနၢ်ပၢၢ်အပူၤန့ၣ် ခီဖျိလၢတရူးအတၢ်ဆီၣ်သနံးလၢအကလုာ်ကလုာ်အပူၤန့ၣ်ဒီး အဝဲတၢ်စံးထံၣ်လိာ်သးန့ၣ် တဲဝဲဒၣ်လၢထိဝဲဒၣ်လဲမးလံန့ၣ် အဝဲပထံၣ်ဘၣ်လၢ ပကတဲလၢ တရူးအပှၤကတိၤတၢ်ပၢ, တရူးအပှၤထံဂုၤကီၢ်ဂၤဝဲၤကျိၤခိၣ် ဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ်လီၤ. စံးဝဲဒၣ်လၢအခီပညီန့ၣ် သးထံဆၢကီၢ်ဆၢ ဒီးအဝဲန့ၣ်သးထံလီၢ်ကီၢ်ပူၤ တၢ်ဘၢၣ်စၢၤန့ၣ် တၢ်ဒုးတၢ်ယၤသုတအိၣ် တၢ်ဖှီၣ်တၢ်ယာ်သုတအိၣ် ဒီးတၢ်ဘၣ်ဒိဘၣ်ထံးသုတအိၣ်တဂ့ၤအဂီၢ်န့ၣ် အဝဲဟံးဝဲဒၣ်တၢ်ကစီၣ် ဒီးအဝဲန့ၣ်န့ၣ် ပကတဲလၢဟံးဝဲဒၣ်တၢ်ကစီၣ် လၢအဝဲန့ၣ်န့ၣ် ဆီၣ်သနံးဝဲဒၣ် MNDAA ဒီးအဝဲန့ၣ်န့ၣ် ပတုာ်ကွံာ်ဝဲဒၣ်တၢ်ခးန့ၣ်လီၤ. ဒီးအဃိသတးန့ၣ်ဒီး တရားဝင်ထဲလဲၣ်တဝင်ထဲလဲၣ်ဟီဒီး ပတထံၣ်ဘၣ်ဒ်လၢ MNDAA န့ၣ် ထုးထီၣ်လံာ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်ဒၣ်ဟီဆိဒီးလၢအဝဲန့ၣ် MNDAA အထံဂုၤကီၢ်ဂၤ ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါထီၣ်အီၤန့ၣ်လီၤ. အဝဲန့ၣ်တၢတၢတခါ အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ပကတုာ်ဝဲဒၣ်တၢ်ဒုးတၢ်ယၤဟီန့ၣ်န့ၣ် ကပတုာ်ဝဲအပိာ်အစၢ်ဒ်လဲၣ် ဒီးမ့ၢ်ကပတုာ်ဝဲအဆံးယံာ်လဲၣ်ခီဒီး အဝဲဒုး ဒိးသန့ၤထီၣ်အသးလၢအဝဲသ့ၣ်တဖၣ်တၢ်ဂဲၤလိာ်လီၤ. နာ်က့န့ၣ် မ့မ့ၢ်လၢပယီၤမဟါကိးန့ၣ် မ့ၢ်လၢပယီၤသ့ၣ်တဖၣ်န့ၣ် လဲၤခးဒံးဝဲဒၣ်ကျိဒိၣ်အဃိသတးန့ၣ် တပတုာ်ဘၣ်. ဘၣ်ဆၣ်သနာ်က့ မ့မ့ၢ်တုၤလၢအဝဲထိဝဲဒၣ် ceasefire န့ၣ် ယဆိကမိၣ်သးလၢအဝဲကပတုာ်ကွံာ်ဝဲဒၣ် တၢ်လဲၤထီၣ်ဝဲဒၣ် အဝဲ MNDAA မၤန့ၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲန့ၣ်ကပတုာ်ကွံာ်ဝဲဒၣ်ဒီး ကလဲၤဝဲဒၣ်လီၤန့ၣ် အဝဲတၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ကွၢ်သးကွၢ် နာ်က့ဒုး မ့မ့ၢ်လၢပတုာ်ဝဲဒ်န့ၣ်ဟီဒုး မ့မ့ၢ်လၢတၢ်လီၢ်ဂၤဒုး ကထိလၢဒၢသုးကျိၤလီၤန့ၣ် အဝဲန့ၣ်န့ၣ် တလိၣ်လၢပတဲဘၣ်န့ၣ် အဝဲန့ၣ်န့ၣ် တၢ်ကစီၣ်န့ၣ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အဝဲယဟံးန့ၢ်အီၤလၢ ခေတ်သစ် Media ပူၤလီၤ. ပယီၤခဲအံၤန့ၣ် မၤဒၣ် အာဆီယံ တၢ်အိၣ်ဖှိၣ် လၢအဝဲန့ၣ်န့ၣ် ကဘၣ်ဝဲဒၣ် လၢ အဝဲန့ၣ်န့ၣ် မလေးရှားခီန့ၣ် အဝဲကဲဝဲဒၣ် ပှၤပၢၤလီၢ်ဆ့ၣ်နီၤမး အာဆီယံ ပှၤပၢၤလီၢ်ဆ့ၣ်နီၤ. နာ်က့လၢအဝဲဆၢကတီၢ်ခဲအံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသး ဒီးကအိၣ်ဖှိၣ်ဝဲဒၣ် အာဆီယံ ထံကီၢ်အတၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်ဒီးအဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် အ့ရၣ်ဝံၤတံၤ တၢ်ကစီၣ်ကွဲးဖျါဒၣ်လၢအဝဲသ့ၣ်တဖၣ်န့ၣ် အဝဲတတူၢ်လိာ်ဝဲဒၣ်ပယီၤသ့ၣ်တဖၣ်လၢကလဲၤဝဲဒၣ်လၢခၢၣ်စးဘၣ်န့ၣ်လီၤ. ဘၣ်မနုၤဃိလၢတလဲၤတူၢ်လဲၣ်န့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်လၢခီဖျိန့ၣ် မၤတၢထီၣ်တၢလီၤတၢ်ဒီးမၤဟးဂူာ်ဟးဂီၤတၢ် မၤသံမၤဝီတၢ် ကျဲတမံၤဃီန့ၣ် အဝဲန့ၣ်န့ၣ် လၢအာဆီယံတၢ်ဆၢတ့ၢ်ဝဲဒၣ် တၢ်ဂ့ၢ်ယဲၢ်ထံၣ်န့ၣ် မ့ၢ်လၢအဝဲသ့ၣ်တဖၣ်န့ၣ် တမၤထွဲဝဲဘၣ် ဒီးတမၤ ခီပညီတပိာ်ထွဲတလူၤပိာ်ထွဲဝဲဒၣ်ဘၣ်အဃိသတးန့ၣ်န့ၣ် အဝဲပှၤတတူၢ်လိာ်အီၤဘၣ်န့ၣ်လီၤ. ဒီးဒ်န့ၣ်အသိးလီၤ. လၢပှၤတတူၢ်လိာ်အီၤဒံးဘၣ်အဃိသတးန့ၣ်န့ၣ် အဝဲကဘၣ်မၤဝဲဒၣ် ရွေးကောက် ကဘၣ်ပတုာ်ဝဲဒၣ်တၢ်ဒုးတၢ်ယၤဝံၤ ဒီးကဘၣ်မၤဝဲဒၣ် ပကတဲလၢတၢ်ဃုထၢ ဒ်သိးလၢအဝဲန့ၣ် ထံကီၢ်တၢ်ဘၣ်လီၢ်ဘၣ်စး ကက့ၤအိၣ်ထီၣ်အဂီၢ်န့ၣ်လီၤန့ၣ် အဝဲန့ၣ်န့ၣ် အဝဲပာ်ဖျါထီၣ်န့ၣ်လီၤ. အဃိသတးန့ၣ်ဒီး အဝဲကမၤ ရွေးကောက်ပွဲ ဟီဒုးမ့ၢ်ကမၤဝဲဆံးယံာ်လဲၣ် ကမၤဝဲဖဲလဲၣ် ကမၤဝဲအပိာ်အစၢ်ဒ်လဲၣ်ဟီဒုး ပတယၢၢ်တဘၣ်မ့ၢ်နီၤ. နာ်က့ဒီးခိးကွၢ်သးဆူမဲာ်ညါ အဝဲန့ၣ်ဟီဒုး အဝဲမ့ၢ်တၢ်တခါလၢ ပကဘၣ်ကွၢ် ဒီးပကဘၣ်ကတီၤပသးလၢကိးဂၤဒဲးန့ၣ်လီၤ. အဝဲန့ၣ်မ့ၢ်ဒၣ်တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢ အဝဲန့ၣ်န့ၣ် ပကတဲလၢ တၢ်ဂ့ၢ်တၢ်ကျိၤဟီန့ၣ် အဝဲပယီၤမၤသံဝဲဒၣ်ပှၤဂၤ 10 အတၢ်ဂ့ၢ်တၢ်ကျိၤ, အဝဲန့ၣ်န့ၣ် လၢပကိးတဲနါတလး အဝဲန့ၣ်န့ၣ် အဝ့ၢ်ပူၤန့ၣ် အဝဲအကီၢ်ဆၣ်ပူၤန့ၣ် အဝဲခီဖျိလၢပယီၤသုးထိထီၣ်ဝဲဒၣ်သုးကျိၤ ဒီးဒူဖိသဝီဖိသ့ၣ်တဖၣ်န့ၣ် စံးဝဲဒၣ် ပကတဲစံးဘၣ်ဆၣ်သနာ်က့န့ၣ် စံးဝဲတပူၤဘၣ်, စံး ဝဲတပူၤဘၣ်ဒီး အဝဲပှၤပ့မံန့ၢ်အီၤ ခီပညီန့ၣ် ပှၤပ့ ခီပညီန့ၣ် ပှၤ ပအဲၣ်ဒိးတဲလၢပှၤကဝီၤဃာ်နီၤ လၢပှၤကဝီၤဃာ်အဃိသတးန့ၣ်န့ၣ် အဝဲဖီၣ်န့ၢ်ဝဲဒၣ်တဝီဖိဂၤ 10 နၣ်ရံၣ်အဂုၤအဂၤဒုးအိၣ်ဒံး ဖီၣ်န့ၢ်ဝဲဒၣ်အိၣ်ဒံး ကၢဃာ်ဝဲဒၣ်လၢပျံၤလၢဆှီၣ်န့ၣ်အိၣ်ဒံး ဘၣ်ဆၣ်နာ်ထဲတမံၤန့ၣ် အဝဲအဂၤ 10 ခီန့ၣ် အဝဲဖီၣ်န့ၢ်ဝဲဒၣ်ဒီးစွဲဝဲဒၣ်လၢပှၤကျါန့ၣ် မ့ၢ်မၤသကိးဒီး ပကတဲလၢမ့ၢ်ပှၤတဖုလၢအမၤသကိးတၢ်ဒီး ပကတဲလၢ PDF လီၤန့ၣ် အဝဲစိာ်ဆှၢဝဲဒၣ်န့ၣ် အဃိသတးဒီးမၤသံဝဲဒၣ်ဆှုၣ်မ့ၢ်ကဲမ့ၢ် အမၤသံဝဲဒၣ်အဂၤ 10 ဒီးပာ်လီၤစ့ၢ်ကီးဝဲအဂီၤလၢတၢ်ဂီၤမူအပူၤ ဒီးလၢအဝဲန့ၣ်ပကတဲတၢ်ဂီၤသ့အပူၤန့ၣ် အဝဲပှၤထံၣ်န့ၢ်အီၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ် ပယီၤသုးန့ၣ် အတၢ်မၤအၢမၤသီထဲလဲၣ်ထဲလဲၣ်န့ၣ် အဝဲန့ၣ်န့ၣ် ပှၤကိးဂၤဒဲးန့ၣ်သ့ၣ်ညါ ဒီးပှၤကိးဂၤဒဲးတပလၢၢ်ဘၣ် ပှၤကိးဂၤဒဲးန့ၣ် ထံၣ်ဘၣ်ကွၢ်ဘၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ခီတခါ အဝဲန့ၣ်ခီန့ၣ်မ့ၢ်ဝဲဒၣ်ဘၣ်ဃးလၢ ယအဲၣ်ဒိးတဲလၢ ပယီၤခဲအံၤန့ၣ် ကွဲးလီၤဝဲဒၣ်တၢ်လၢ Telegram အပူၤတခါ ခဲအံၤန့ၣ် ခီဖျိလၢအဝဲထီၣ်ဒုးဝဲဒၣ် အီစံယါသုးကျိၤတန့ၢ်ဘၣ်အဃိသတးန့ၣ်န့ၣ် ခဲအံၤန့ၣ် ကိးထီၣ်ဝဲဒၣ်ကျဲလၢအသီတဘိ ဒီးကွဲးလီၤဝဲဒၣ် Telegram အပူၤလၢတဂီၤညါအံၤလီၤ. စံးဝဲဒၣ်လၢပယီၤ အဝဲန့ၣ် KNLA ဒီး PDF သုးသ့ၣ်တဖၣ်န့ၣ် အဝဲခဲအံၤန့ၣ် ပှၤလၢကဟဲထီၣ်ဝဲဒၣ်လၢပကတဲလၢ အီစံယါသုးကျိၤန့ၣ် မ့ၢ်ဝဲဒၣ်ပှၤတဖုလၢအဝဲန့ၣ်န့ၣ် ကဟဲဒုးန့ၢ်ဝဲဒၣ် ကဟဲဒုးဝဲဒၣ် online ဒ်သိးပှၤလံၣ်အီၣ်လီအီၣ်တၢ်ဒီးပှၤတၢ်ကျိၣ်တၢ်စ့အလီၢ်န့ၣ်လီၤ. ဒီးစံးဝဲဒၣ်လၢ အဝဲပာ်ဒ့ၣ်ပာ်ကမၣ်ဝဲဒၣ် PDF ဒီး KNLA ဒီး KNU သ့ၣ်တဖၣ် လၢအတၢ်ဒုးန့ၢ်ဝဲဒၣ် ခီပညီန့ၣ် သုးခိၣ်ဆံသူၣ် သုးခိၣ်မီသူၣ် ဒီး BGF ဒီး PC သ့ၣ်တဖၣ်အတၢ်န့ၣ်လီၤ. အဝဲဘၣ်မနုၤဃိလၢတဲဝဲန့ၣ်လဲၣ်န့ၣ် တဲဒၣ်လၢခီပညီတၢ်လၢာ်ဘူၣ်လၢာ်စ့ ဒီးအဝဲန့ၣ်န့ၣ် တၢ်ဒုးတၢ်ယၤလၢ copy အသးသ့ၣ်တဖၣ်န့ၣ် ခဲအံၤန့ၣ် ထံၣ်ဘၣ်ဝဲဒၣ်လၢတဲဒၣ်လၢ BGF တနီၤနီၤန့ၣ် ပာ်ဖှိၣ်ပာ်ဂီၢ်သးဒီးအဝဲန့ၣ် သုးခိၣ်ဒးဘီ သုးခိၣ်စီကီၢ်ဟၣ်ဖှဲး ဒီးတကးဒံးဘၣ်န့ၣ် တဲဝဲဒၣ်လၢ အဝဲန့ၣ်ပာ်ဖှိၣ်ပာ်ဂီၢ်သးတကးဒံးဘၣ်န့ၣ် တၢ်လၢာ်ဘူၣ်လၢာ်စ့ဒီးကျိၣ်စ့သ့ၣ်တဖၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်လၢ အဝဲန့ၣ်သုးခိၣ်ဆံသူၣ်မၤစၢၤအီၤအဃိသတးဒီး အဝဲဒီသဒၢဝဲဒၣ် casino လီၤန့ၣ် အဝဲက့ၤဆံးပာ်ဝဲဒၣ်ဒ်န့ၣ် ဒီးဆံးပာ်ဝဲဒၣ်ဒ်အံၤအဃိသတးန့ၣ်န့ၣ် မ့ၢ်တၢ်တခါလၢအလီၤဆိကမိၣ်လီၤ. အဃိသတးန့ၣ် ပှၤသးပှၢ်တဲတခူၣ်ထီၣ်သ့ၣ်နၤသံလၢဝၣ်လီၤ. ပှၤကိးဂၤဒဲးန့ၣ်သ့ၣ်ညါလီၤ. ဘၣ်ဃးလၢပှၤမၤတၢ်လၢ ဘၣ်ဃးလၢလီကစၢ်ယိၤမ့ၢ်ဂ့ၤ casino မ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် တၢ်တမ့ၢ်တၢ်လၢအဝဲန့ၣ်ပှၤကညီဖိမၤသ့ဘၣ်. ဒီးပှၤလၢဟ့ၣ်တၢ်ခွဲးတၢ်ယာ်ဃီန့ၣ် မ့ၢ်တၢ်လၢန့ၣ်ပၠံၤဒီးလီၤ. ဘၣ်ဆၣ်သနာ်က့ဟီန့ၣ် အဝဲန့ၣ်န့ၣ် မ့ၢ်လၢပှၤတမၤစၢၤလၢၤဘၣ်အဃိသတးန့ၣ် အဝဲဃုထီၣ်တၢ်က့ၣ် ဒီးဃုထီၣ်တၢ်ကူ ဒီးဃုထီၣ်ဝဲဒၣ်ကျဲလၢအဝဲန့ၣ်န့ၣ် ကမၤဟးဂီၤဝဲဒၣ်ကညီဖိအဂီၢ်အဃိသတးန့ၣ် ဃုထီၣ်ဝဲဒၣ်ကျဲကလုာ်ကလုာ်လီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါဒီးပကဘၣ်ပာ်သူၣ်ပာ်သး အဝဲသ့ၣ်တဖၣ်အတၢ်ထံၣ်အတၢ်ဆိကမိၣ် ဒီးအဝဲသ့ၣ်တဖၣ်အတၢ်ထံၣ်အတၢ်မၤ အဝဲသ့ၣ်တဖၣ်အတၢ်ဖံးတၢ်မၤလၢအကဘၣ်မၤဝဲဒီးအဝဲပာ်ဖျါထီၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဒီးယအဲၣ်ဒိးပာ်ဖျါထီၣ်ဝဲဒၣ်လၢ social media ပူၤန့ၣ်လီၤ. အဝဲန့ၣ်န့ၣ် တၢ်ကစီၣ်ဝဲန့ၣ် ယဟံးန့ၢ်လၢပယီၤ Telegram ပူၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလၢတနံၤညါလီၤ. တၢ်ဘျုး.